ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ, တဟါညါအံၤ တဂီၤညါအံၤ, အဲၣ်ဒိးတဲဝဲဒၣ်တၢ်ကစီၣ်တခါန့ၣ်လီၤ. တၢ်ကစီၣ်တၢတၢတခါ, အဝဲပယီၤခးဝဲဒၣ်လ့က့ကိး ဒီးဆူညါတခါန့ၣ် မ့ၢ်ဝဲဒၣ် ပယီၤမၤန့ၢ်က့ၤဝဲဒၣ် သ့ၣ်ကါညံနီၢ် ဗျူဟာ လံန့ၣ်လီၤ. သ့ၣ်ဃါလီၤတီၤ ဗျူဟာ လံန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ယိၤ အထံရူၢ်ကီၢ်သဲး အတၢ်ဂ့ၢ်ကီအိၣ်ထီၣ်ဝဲဒၣ် လံန့ၣ်လီၤ. ဒီးဆူညါတခါ အဝဲန့ၣ် သုးခိၣ်ခဲသူခး ပှၤကတိၤတၢ်ပၢလၢ AA တဖၣ် က့ၤတဲက့ၤဖျါထီၣ်က့ၤဝဲဒၣ် ဘၣ်ဃးဒီး အဝဲန့ၣ် မူးစလံး ကဟ့ၣ်အီၤဂ့ၢ်ဝီ သ့ၣ်တဖၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲ ပူတ့ၣ် အတၢ်တဲ ဘၣ်ထွဲဘၣ်ဃးလၢအဝဲန့ၣ်န့ၣ် ပူတ့ၣ်အတၢ်တဲဘၣ်ထွဲဘၣ်ဃးလၢအဝဲန့ၣ်န့ၣ် ကထီဒါထံကီၢ်လၢ အဝဲန့ၣ်န့ၣ် ပကတဲလၢထံကီၢ် လၢအတၢ်ကထီဒါသ့ၣ်တဖၣ်န့ၣ် စံးဝဲဒၣ်လၢအတၢ်မနုၤလီၤဝဲဒၣ်လၢသးအဂီၢ်န့ၣ် သးကမၤပျးပျးလီၤန့ၣ် ပူတ့ၣ် စံးဘၣ်ဝဲဒၣ်တၢ်ကစီၣ်ဒ်န့ၣ်လီၤ. တၢ်ကစီၣ် တၢတၢတခါ အဝဲန့ၣ်န့ၣ် ယဟံးန့ၢ်လၢ ခေတ်သစ် Media န့ၣ်လီၤ. ယဟံးန့ၢ်လၢ ခေတ်သစ် Media န့ၣ်လီၤ. စံးဝဲဒၣ်လဲၣ်န့ၣ် တနၤညါအံၤ ဖဲဟါလီၤခီ ပကတဲ 11 နၣ်ရံၣ်အကတီၢ်ဖဲန့ၣ် ပယီၤအသုး မၤဝဲဒၣ်အ kamikaze အ drone သ့ၣ်တဖၣ် ဒီးခးဝဲဒၣ်လ့က့ကိးအတၢ်ဆါဟံၣ်န့ၣ်လီၤ. ဒီးယထံၣ်လၢပှၤဟ့ၣ်ဝဲဒၣ်မးဆဲးန့ၣ် ခီဖျိလၢပယီၤသ့ၣ်တဖၣ်န့ၣ် အဝဲန့ၣ်မ့ၢ်တဲလိၤလိၤန့ၣ် ခးဒၣ်ကမျၢၢ် ဒီးခးဒၣ်ဝဲ ပကတဲလၢ တၢ်လၢထံဖိကီၢ်ဖိအိၣ်တၢ်လီၢ် ခီပညီဖီၣ်တခိၣ်တန့ၢ်ဒီးဖီၣ်ဝဲဒၣ်ချံလီၤ. အဃိသတးန့ၣ် အတၢ်ပာ်သူၣ်ပာ်သး အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မၤဝဲဒၣ်အသးဒ်လဲၣ်ဒ်လဲၣ်န့ၣ် ပတယၢၢ်ဘၣ်လီၤမ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. အဝဲန့ၣ်တၢတၢတခါ ဒီး ဆူညါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲပယီၤမၤန့ၢ်က့ၤလၢ သ့ၣ်ကါညံနီၢ်လံန့ၣ်လီၤန့ၣ် တၢ်ကစီၣ်န့ၣ် ယဟံးန့ၢ်လၢအဝဲန့ၣ်န့ၣ် MPA အဝဲ Myanmar Photo MGC အ page အဖိမ့ၢ်နီၤ ကွဲးလၢလၢမဟါလံ အဝဲကွဲးဒၣ်ဒ်လဲၣ်န့ၣ် ပယီၤအသုး လၢအအိၣ်ဝဲဒၣ်လၢ ပကတဲ Asia Highway န့ၣ် မၤန့ၢ်က့ၤဝဲဒၣ်သ့ၣ်ကါညံနီၢ် သ့ၣ်ဃါလီၤတီၤ အဗျူဟာလံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါန့ၣ်လီၤ. ဘၣ်မနုၤဃိလၢအမၤန့ၢ်က့ၤဝဲလဲၣ်န့ၣ် အဝဲသ့ၣ်တဖၣ်န့ၣ် ဒ်ပတဲတ့ၢ်အသိးလီၤ. ပယီၤအသုးန့ၣ် သူဝဲဒၣ် ပကတဲလဲၣ်န့ၣ် အသူဝဲဒၣ်အသုးကျိၤ သုးရ့ၣ် သုးဆှံသ့ၣ်တဖၣ် အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ် ဒီးသူဝဲဒၣ်အတၢ်မၤန့ၣ်လွံၢ်ဘ့ၣ်. အဃိသတးန့ၣ်န့ၣ် ဟဲမၤန့ၢ်က့ၤဝဲဒၣ်န့ၣ်လီၤ. ဒီးပယီၤန့ၣ် ဘၣ်မနုၤဃိလၢအသးတခူထီၣ်လဲၣ်, ဘၣ်မနုၤဃိလၢအဂံၢ်ဆူၣ်ထီၣ်လဲၣ်, ဘၣ်မနုၤဃိလၢ ပကတဲလၢ ဒူထီၣ် ဒီးချ့ထီၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်. အဝဲန့ၣ်ခီဖျိလၢအဝဲန့ၣ်န့ၣ် BGF သ့ၣ်တဖၣ်ထုးထီၣ်ဝဲဒၣ် လံာ်လဲၢ်လၢအမ့ၢ်ဝဲဒၣ် အတၢ်ကတိၤလိာ်ဝဲဒၣ်အီၤ ခီပညီန့ၣ် ရွေးကောက်ပွဲ ဒီးတၢ်ကမၤစၢၤအီၤ အဃိသတးန့ၣ်ဒီး အဝဲကဲဝဲဒၣ်တၢ်တခါလၢအတၢ်သူၣ်ခုသးခု ဒီးအခီၣ်တဃာ်ဖးဒိၣ်လၢကမၤန့ၢ်တၢ်အဂီၢ်န့ၣ်လီၤ. ဒီးယထံၣ်ဝဲဒၣ်လၢ ကၠီစွၤအ page အပူၤ ကွဲးလီၤဝဲဒၣ်ဒ်လီၤ. ခီပညီန့ၣ် ပကတဲလဲၣ်တဲတဲန့ၣ် တၢ်လၢ BGF န့ၣ် BGF လီၤ. တမ့ၢ် KNA ဘၣ်န့ၣ် တအိၣ်နီတဘျီဘၣ်. အဃိသတးန့ၣ်န့ၣ် ပထံၣ်ဘၣ်လၢ ကၠီစွၤအ page အပူၤန့ၣ် စံးဘၣ်ဝဲဒၣ် လၢ Telegram အပူၤမ့ၢ်နီၤ တဲဝဲဒၣ်လၢခီပညီန့ၣ် တဲလဲၣ်တဲတဲလီၤ. အဝဲန့ၣ်န့ၣ် KNA တအိၣ်ဘၣ်မး အိၣ်ဒၣ်လၢ BGF ဒီး BGF လီၤ. နတဲလဲၣ်တဲတဲ နဒဲအီၤကိးမုၢ်လွဲနာ်က့န့ၣ် နဒဲအီၤတလွဲဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီး ဒ်န့ၣ်အသိးန့ၣ် ပထံၣ်ဘၣ်လၢ အပှၤကွဲးဝဲဒၣ်တၢ်ဂ့ၢ်ဒုးအိၣ်ဝဲအါမံၤအါမံၤအါကလုာ်လီၤ. ဘၣ်ဆၣ်ဒီးပတဲအီၤသ့တခါလၢ ဒ်လဲၣ်န့ၣ် ပကတဲထံနၢၤဘၣ်မံၤဒီး မံၤလီၤပံာ်, မံၤနၢၤဘၣ်ထံဒီးထံလီၤသံလီၤ. တမ့ၢ်လၢပ ပာ်ဒ့ၣ်ပာ်ကမၣ်ပှၤဖီၣ်တၢ်စုကဝဲၤလၢအဂၤဘၣ်. မ့ၢ်ဒၣ်ခီဖျိလၢဂံၢ်ဘါဒီး စၢ်, ခီပညီဂံၢ်ဘါတလၢပှဲၤ လၢပကတဲကညီဒီကလုာ်စၢဖှိၣ်ကရၢ မ့ၢ်ဂ့ၤ PDF မ့ၢ်ဂ့ၤန့ၣ် အဝဲ ပကတဲလၢ တၢ်စုကဝဲၤတလၢပှဲၤဘၣ်. အဃိသတးဒီး အဝဲန့ၣ်န့ၣ် နမၤတန့ၢ်ဘၣ်မး ပယီၤန့ၣ် သူဝဲဒၣ်တၢ်စုကဝဲၤန့ၣ် အပှၤန့ၣ် ဒ်သိးပတဲကိးန့ၣ် သူဝဲဒၣ်ပှၤ တၢ်မၤလွံၢ်ဘ့ၣ် ဒီးပှၤကညီနီၣ်ဂံၢ်န့ၣ် ကအိၣ်လၢ 2000 ဘျဲၣ် ဒီးထိဝဲဒၣ်သုးကျိၤန့ၣ် သၢဘိလွံၢ်ဘိ, ဒီးဒ်န့ၣ်အသိးန့ၣ် အဝဲသ့ၣ်တဖၣ်စ့ၢ်ကီး အဝဲတဖၣ်စ့ၢ်ကီးမ့ၢ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ် အသူဝဲဒၣ်ဒ်သိး missile မ့ၢ်ဂ့ၤ kamikaze drone မ့ၢ်ဂ့ၤ ဒီးကဘီယူၤမ့ၢ်ဂ့ၤ jet သ့ၣ်တဖၣ်မ့ၢ်ဂ့ၤ ဒီးဝၤထွဲသ့ၣ်တဖၣ်န့ၣ် မုၢ်ဆါဆဲးလၢမုၢ်နၤ အဃိသတးဒီးနမၤပံးဝဲလဲၣ် ခီဖျိလၢတၢ်ဂံၢ်တၢ်ဘါတလၢတပှဲၤဘၣ်အဃိလီၤန့ၣ် အဝဲန့ၣ်ပတဲသ့မ့ၢ်နီၤ တမ့ၢ်လၢ ပှၤကမၤစၢၤအီၤအဃိသတးဒီးလဲၤဝဲတန့ၢ်တသ့ဘၣ်ဒီး လဲၤဝဲန့ၢ်အဃိသတးဒီးတမ့ၢ်ဘၣ် မ့ၢ်ဒၣ်လၢပဂံၢ်စၢ်ဒ်အဃိသတးလီၤ. ဒီးတၢ်လၢတၢ်ဒုးတၢ်ယၤန့ၣ် တဘျီတခီၣ်န့ၣ် ပရှုံးကဘၣ်အိၣ် ပနၢၤကဘၣ်အိၣ်န့ၣ်လီၤ. တမ့ၢ်ထဲပကနၢၤဘၣ် တမ့ၢ်ထဲပကရှုံးဘၣ်. နန့ၣ် ပှၤရှုံးဝဲဒၣ်လၢ battle န့ၣ် အါမးအီၤနီၤ နတရှုံးဝဲဒၣ်လၢဝါဘၣ်န့ၣ် အဝဲမ့ၢ်တၢ်လၢအဂ့ၤလီၤ. အဃိသတးန့ၣ် ပှၤအါဂၤဟီဒီး သိၣ်လီၤဘှံးသးလီၤတီၤ သိၣ်ကၤသးလီၤ သိၣ်ဘၣ်ဒိသးဘၣ်ဒိ သ့ၣ်တဖၣ်ဒုးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်လၢပအဲၣ်ဒိးတဲခီဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးလီၤ. တၢ်လၢတၢ်ဒုးတၢ်ယၤန့ၣ် လၢပျၢၤလၢကစၢၤလီၤ. တမ့ၢ်ထဲပှၤဃၣ်ထဲခဲအံၤဘၣ်. ဒီးပယီၤနာ်က့န့ၣ် အဝဲအဂံၢ်မ့ၢ်စၢ်လီၤန့ၣ် အဝဲသ့ၣ်တဖၣ်နာ်က့န့ၣ် ပှၤမ့ၢ်မၤဝဲန့ၣ် ဃၣ်ယံာ်လီၤ. ဒီးအဂံၢ်မ့ၢ်ဆူၣ်န့ၣ် မၤပှၤညီဒီးပှၤညီဃၣ်စ့ၢ်ကီးလီၤ. အဃိသတးဒီး ပကဘၣ်ပာ်သူၣ်ပာ်သးလဲၤလဲၤ, တၢ်မၤလၢအဆဲးမၤအိၣ်ဒီး ပကဘၣ်မၤလီၤ. တၢ်ဆဲးလဲၤအိၣ်ဒီး ပကဘၣ်ဆဲးလဲၤလီၤ. တၢ်ဆဲးတဲအိၣ်ဒီး ပကဘၣ်ဆဲးတဲလီၤ. တမ့ၢ်တနီၤနီၤန့ၣ် ခီဖျိလၢပကတဲလဲၣ်န့ၣ် ပှၤသးပှၢ်တဲဝဲ ဖီၣ်ယုၢ်တန့ၢ်ဘၣ်န့ၣ် တီၢ်လၢသးထီၣ်လၢယုၢ်ဘၣ်န့ၣ် တီၢ်လၢ အဝဲယွဲၣ်လၢဘုဖီ, သးထီၣ်လၢဆွဲၣ်ဘၣ်န့ၣ် တီၢ်လၢလၢၢ်, တဘျီတခီၣ်န့ၣ် အိၣ်သးယါန့ၣ်လီၤ. နီၢ်နီၢ်ခီန့ၣ် အဝဲန့ၣ်န့ၣ် မ့ၢ်ဒၣ်လၢပကဘၣ်ပာ်သးတခါလၢ အဝဲန့ၣ်န့ၣ် မုၢ်တနံၤန့ၣ် တၢ်လၢပကန့ၢ်ဘၣ်တၢ်လၢကြၢးဒီးပှၤ, ပကန့ၢ်ဘၣ်တၢ်လၢ ပမိၣ်န့ၢ်သးလီလၢပကျဲးစၢးလီၤမ့ၢ်နီၤ. တမ့ၢ်လၢပဘံၣ်လီၤပမ့ၢ် ဒီးတမ့ၢ်လၢပမံနီၤလံန့ၣ်ကါဒီး အဝဲန့ၣ် ပန့ၢ်ဘၣ်ဒီးကဲထီၣ်သးတသ့ဘၣ်မ့ၢ်နီၤ. အဝဲဒီးတၢ်လၢပကဘၣ်ပာ်သူၣ်ပာ်သးလီၤ. အဃိသတးန့ၣ် တနံၤညါအံၤဒီး ပှၤစဲးဖိအသ့ၣ်ကၤလီၤလၢလိၤဒီးကၤတိာ်ကၤကျီ ကယါမးန့ၣ်နီၤ. အဝဲန့ၣ်ဒ်လီၤ. ကရၢၢ်တဘ့ၣ်အပူၤဒၣ်လဲာ်န့ၣ် တဘျီတခီၣ်န့ၣ် နမ့ၢ်သူၣ်ရၣ်မ့ၢ်ဟီၣ်မးဟီၣ်လံ ခီဖျိလၢ မူခိၣ်ကလံၤသီၣ်ဂီၤ ခီဖျိလၢတၢ်ဟူးတၢ်ဂဲၤအကလုာ်ကလုာ် အဃိသတးန့ၣ် ကဲထီၣ်တၢ်ဟးဂူာ်ဟးဂီၤသ့လီၤ. ပှၤသူၣ်သံး သံးသး သံးတခါအံၤဖးဂ့ၤညါ နသံးအကၤလီၤအဃိသတးဒီး အဝဲသးဘၣ်ဟးဂီၤဂ့ၤဝဲဒၣ်န့ၣ်အိၣ်လီၤ. အဃိသတးန့ၣ် တလိၣ်လၢပသးဆံး ပသးဟးဂီၤဘၣ်. အဃိသတးန့ၣ် ပှၤတနီၤနီၤ စ့ဝံၤစါဒၣ်ထဲ အဝဲန့ၣ်တၢ်လီၢ်တၢ်ကျဲ လၢမၠးဝံၤတယၤ အဆါဟးဝ့ဧါ ဘၣ်သ့ၣ်အယိၤစဲးယါန့ၣ်ဒုးကအိၣ်မး ဘၣ်ဆၣ်သနာ်က့န့ၣ် ပကဘၣ်ပာ်သးလဲၤလဲၤ ပဒုးထံဒုးကီၢ်ဒီတဘ့ၣ်ညါန့ၣ် ကီၢ်သူလ့ၤအပူၤန့ၣ် တမ့ၢ်ထဲတၢ်လီၢ်ဝဲန့ၣ်ဘၣ်မ့ၢ်နီၤ, မ့ၢ်ဒၣ်တၢ်လီၢ်ဒီပူၤဒီပၤဒီဘ့ၣ်ဒီကုလီၤ. အဃိသတးန့ၣ်ဒီး တၢ်ကျါန့ၣ်န့ၣ် မ့ၢ်ကွၢ်လၢပှၤကညီက့ၤဃီ မိၢ်ပှၢ်ဒီဂၤဟီလၢ ကမ့ၢ်ဒၣ်ဝဲပကတဲနီၤဖဲ ကုမံၤတဘ့ၣ် ခီၣ်မံၤတဘ့ၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲပကဘၣ်ပာ်သးလဲၤလဲၤ တၢ်လီၢ်လၢအဂုၤအဂၤ နာ်က့အိၣ်ဒီဒူၣ်ဒီထၢလီၤမ့ၢ်နီၤ. အဝဲန့ၣ် တၢ်လၢပအဲၣ်ဒိးတဲတခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ယိၤအထံရူၢ်ကီၢ်သဲး ဒီးအတၢ်ဘၣ်သဘံၣ်သဘုၣ် ဆၢကတီၢ်ခဲအံၤန့ၣ် နမ့ၢ်ကွၢ်က့ၤလၢ ယိၤထံရူၢ်ကီၢ်သဲး အတၢ်အ့ၣ်လိာ်ဆိးက့လိာ်အသးန့ၣ် အိၣ်ထီၣ်ဝဲဒၣ် ဒီးအတၢ်တဂၢၢ်တကျၢၤန့ၣ် စးထီၣ်လၢဖးယံာ်ထီၣ်လံမ့ၢ်နီၤ. အဃိသတးန့ၣ်ဒီး မ့ၢ်ကွၢ်က့ၤလၢကညီတၢ်စံၣ်စိၤတဲစိၤအပူၤဒီး ကမ့ၢ်ယဲဃ့တၢ်တခါလၢ အဝဲန့ၣ် ပှၤကညီတၢ်စံၣ်စိၤကလၢထီၣ် ပှဲၤထီၣ်ဧါန့ၣ် ပတဲတသ့ဘၣ်မ့ၢ်နီၤ. အဝဲခဲအံၤန့ၣ် ကီၢ်ခိၣ်မုၣ်လၢအတိၤသကိးတၢ်ဒီး Cambodia တဂၤန့ၣ် ပှၤဖၠူးကွံာ်အလီၢ်လၢ် ဒီးကဘၣ်အိၣ်လၢတၢ်ကမၣ်ကဘၣ်မၤဒ်လဲၣ်ဒ်လဲၣ်. ဘၣ်ဆၣ်သနာ်က့ဒီး အဝဲအပၢ်န့ၣ် ဒိၣ်ထီၣ်တဘီယူၤဒီးဃ့ၢ်လံ. ဘၣ်ဆၣ်နာ်ပှၤ interview ကဟီဒုးတဲဒၣ်လၢတဃ့ၢ်ဒံးဘၣ်. အဝဲန့ၣ်ဒီးမ့ၢ်တၢ်တခါလၢ ပအဲၣ်ဒိးတဲနၢ်ဟူလိာ်ပသး အဃိသတးန့ၣ် ဆူမဲာ်ညါနာ်က့န့ၣ် ယိၤကီၢ်န့ၣ် မ့ၢ်ပယီၤကထီၣ် အဝဲန့ၣ် သုးကထီၣ်သ့က့ၤအနၢ်န့ၣ် တဘျီတခီၣ်န့ၣ် တၢ်ဆိကမိၣ်တၢ်တဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ယိၤအသုးခိၣ်ကျၢၢ် မဟါတဂၤအီၤဒုးတဲဒၣ်လၢ တၢ်လၢတၢ်ထီၣ်သ့အနၢ်န့ၣ် တအိၣ်လၢသးခိၣ်နူာ်ဝဲယံၤဘၣ်. လၢတၢ်ထီၣ်သ့အနၢ်န့ၣ် တမ့ၢ်စ့ၢ်ကီး ခေတ်မီ ပကတဲလၢ modern တမ့ၢ်စ့ၢ်ကီးတၢ်လၢလိၤထီၣ်စိၤချုးဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲန့ၣ် တသ့တဘၣ် တၢ်အိၣ်သးကလုာ်ကလုာ် တၢ်အိၣ်သးတဘှံးတဘှး အဃိသတးဒီးဘၣ်သ့ၣ်လၢအဝဲ မ့ၢ်ဖီၣ်ဃုာ်ဝဲဒၣ်အနၢ်ဒီးဖီၣ်ဃုာ်ဝဲကသ့မ့ၢ်နီၤ. ဘၣ်ဆၣ်ဒီး ယိၤကီၢ်ထံရူၢ်ကီၢ်သဲးန့ၣ် နကမၤဒ်လဲၣ်မၤမၤ, နကတဲဒ်လဲၣ်တဲတဲ, နကလဲၤဒ်လဲၣ်လဲၤလဲၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ တၢ်ခဲလၢာ်န့ၣ်အိၣ်ဒၣ်လၢ ယိၤ စီၤပၤစုပူၤလီၤမ့ၢ်နီၤ. ကစီၤပၤမ့ၢ်တဲလီၤတထံၣ်ဃီန့ၣ် ဝံၤလီၤ. အဝဲန့ၣ်ဒုးပကဘၣ်သ့ၣ်ညါဆိအီၤ အထံကီၢ်တၢ်အိၣ်သး အထံကီၢ်တၢ်လဲၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ကဲ ဟီၣ်ခိၣ်ဒီဘ့ၣ်အထံရူၢ်ကီၢ်သဲး ဟီၣ်ခိၣ်ဒီဘ့ၣ်အတၢ်လဲၤတလဲ ဟီၣ်ခိၣ်ဒီဘ့ၣ်အတၢ်ပာ်သူၣ်ပာ်သးလီၤ. ဆိကမိၣ်သးလၢဖါတံၢ် Donald Trump န့ၣ် ကအိၣ်မံခ့မံတဘ့ၣ်တမံဘၣ်. အဃိသတးန့ၣ်ဒီးခဲအံၤန့ၣ် ပထံၣ်ဘၣ်လၢ Russia အတၢ်အိၣ်သးဒီးထံကီၢ်မဟါန့ၣ် 26 ဘ့ၣ် လၢအဝဲန့ၣ်ကဆှၢလီၤဝဲဒၣ်အသုး လၢကမၤစၢၤဝဲဒၣ် Ukraine န့ၣ်လီၤ. ဘၣ်ဆၣ်နာ်က့ထံကီၢ် 35 ဘ့ၣ်ခီဒီး အိၣ်ဆၢထၢၣ်ဃုာ်ဝဲဒၣ်ဒီး Ukraine န့ၣ်လီၤ. ဘၣ်ဆၣ်ဒီးအိၣ်ဆၢထၢၣ်မ့ၢ်ဂ့ၤ တအိၣ်ဆၢထၢၣ်မ့ၢ်ဂ့ၤ ဒ်အဝဲသ့ၣ်တဖၣ်အီၤဒုးတမ့ၢ်တၢ်ဂ့ၢ်ကီလၢအဂီၢ်ဘၣ်. နာ်က့န့ၣ် တဂီၤညါအံၤဒီးအဝဲတၢ်ကစီၣ်ဟးထီၣ်ဝဲဒၣ်လၢ Putin န့ၣ် အဝဲတဲက့ၤဝဲဒၣ်ရှဲလီၤ. ထံကီၢ်လၢအဆှၢလီၤအသုးလၢအဝဲန့ၣ်န့ၣ် အလဲၤအိၣ်ဝဲဒၣ်လၢ ပကတဲလဲၣ်န့ၣ် အလဲၤအိၣ်ဝဲဒၣ်လၢ Ukraine ကီၢ်သ့ၣ်တဖၣ်န့ၣ် သးကခးခဲလၢာ်လီၤ. တမ့ၢ်လၢသးကအတူးအနၢ် သးကညၣ်အီၤ ခီပညီန့ၣ် အဲၣ်ဒိးတဲလၢ ကယိယီၣ်ဒီးတမ့ၢ်အီၤမး အိၣ်ဒၣ်လၢကဘၣ်မၤလီၤ. အဝဲန့ၣ်တဲဖျါဝဲဝံၤလံ. အဃိသတးန့ၣ်အီၤဒီး ထံကီၢ်လၢကလဲၤနာ်သ့ၣ်တဖၣ်အီၤဒီး အဝဲပကတဲယံာ်တၢ် ကူတၢ်လံာ်တၢ် ခီပညီကလံၤအသုး ထံအသုး အခီၣ်အသုး သ့ၣ်တဖၣ်ခဲလၢာ်အီၤဒီး အဝဲန့ၣ်န့ၣ် ကဂဲၤတၢ်လီၤ. နာ်က့ဒီး မ့ၢ်ဂဲၤတၢ်ခီဒီးတဲဝဲဒၣ်လၢကဒီသဒၢဝဲဒၣ် Putin ကဒီသဒၢဝဲဒၣ် ပကတဲလဲၣ်န့ၣ် Ukraine လီၤ. ဘၣ်ဆၣ်န့ၣ်မ့ၢ်လဲၤအိၣ်ဟီဒုန့ၣ် ပှၤမ့ၢ်ဟဲမၤဟီဒု ဆိကမိၣ်သးလၢအတညၣ်ဝဲဒီးကမၤဝဲလီၤန့ၣ် အဝဲတၢ်ကစီၣ်စ့ၢ်ကီးန့ၣ် Putin နာ်က့န့ၣ် အကစၢ်တယၢၤလီၤအသးဘၣ်လီၤ. ဒီးယကွၢ်က့ၤလၢ Irrawaddy တၢ်ကစီၣ်ပူၤန့ၣ် ပှၤ interview ဝဲဒၣ် ဦးကျော်ဇော် လၢအဝဲန့ၣ်န့ၣ် တၢ်ထံၣ်လိာ်လၢအမ့ၢ်ဝဲဒၣ် Shanghai SCO န့ၣ် အန့ၣ်န့ၣ် ပှၤလၢအဂဲၤလိာ်ကွဲ ပှၤလၢအဖျဲးကတၢၢ်န့ၣ်မ့ၢ်ဝဲဒၣ် India ကီၢ်ခိၣ်လီၤ. India ကီၢ်ခိၣ်န့ၣ် အဖျဲးထဲလဲၣ်န့ၣ် အဝဲလဲၤထံၣ်လိာ်အသးဖဲန့ၣ်ဝံၤ ဒီးအဝဲန့ၣ် ဒ်သိးအဝဲကအိၣ်ဒၣ်လၢယါန့ၣ် ဒ်သိးလၢအဝဲန့ၣ် သုတပာ်ဝဲဒၣ်လၢပှၤတဖု ပှၤတဒူၣ်ပှၤတထၢအကဖု အကျါတဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ဂဲၤလိာ်ကွဲ အဝဲန့ၣ်ဂဲၤလိာ်ကွဲဖးကညး ဖဲလၢအလဲၤအိၣ်ဝဲဒၣ်လၢ Shanghai အတၢ်ထံၣ်လိာ်ဝံၤတဘျီဃီန့ၣ် အဝဲက့ၤဝဲဒၣ်ဒီးလဲၤဝဲဒၣ်ဆူ အဝဲန့ၣ် India ပကတဲလဲၣ်န့ၣ် လဲၤဝဲဒၣ်ဆူဖုၣ်ခီၣ်ကီၢ် လၢအသိၣ်အိၣ်မှံအိၣ်စ့ၢ်ကီးလီၤ. ဘၣ်မနုၤန့ၣ် ပတဲလၢအလဲၤအသိၣ်မှံအိၣ်လဲၣ်န့ၣ် တၢ်လၢ Asia Pacific အပူၤန့ၣ် ကိးဝဲဒၣ်ဒုးထီၣ်သုးမုၢ်တဖုလၢပကတဲလၢ Quad မ့ၢ်နီၤ. Quad န့ၣ် အဝဲန့ၣ် India န့ၣ်ပာ် ဒီး ပကတဲလၢ Australia ဒီးအမဲရကၤန့ၣ်ပာ် အဃိသတးန့ၣ် အဝဲန့ၣ်ဖီၣ်ဝဲဒၣ်ခံပာ်လၢာ်လီၤ. ဒ်သိးအတၢ်ထံၣ်လိာ်တၢ်အိၣ်သကိးသ့ၣ်တဖၣ်န့ၣ် သုတကဲထီၣ်ဝဲဒၣ် တၢ်သိၣ်ဟ့သးဟ့ ဒီးသုတကဲထီၣ်ဝဲဒၣ်တၢ်တံာ်တာ် ဒီးသုတကဲထီၣ်ဝဲဒၣ်တၢ်လၢ တၢ်ကီတၢ်ခဲလၢအဝဲန့ၣ် အထံအကီၢ်တဂ့ၤအဂီၢ်ဒီးအဝဲန့ၣ်န့ၣ် ဖဲထံၣ်လိာ်အသးဒီး ပကတဲလဲၣ်န့ၣ် China ဝံၤလီၢ်ခံန့ၣ် အဝဲလဲၤထံၣ်လိာ်က့ၤကဒါက့ၤစ့ၢ်ကီးအသးဒီးအဝဲန့ၣ်န့ၣ် ပကတဲလၢ လဲၤထံၣ်လိာ်ကဒါက့ၤအသးဒီးအဝဲန့ၣ်န့ၣ် ဖုၣ်ခီၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ အဝဲန့ၣ်ပှၤကိးလၢ global politics ထံကီၢ်လၢအဂုာ်လိာ်ဂဲၤလိာ်ဝဲဒၣ်လၢဒ်သိးအ diplomacy သုတဟးဂီၤတဂ့ၤအဂီၢ် ယိၤနာ်က့န့ၣ် ဂဲၤလိာ်ကွဲ diplomacy ဖးဂ့ၤညါ နမ့ၢ်ကွၢ်က့ၤလၢတၢ်အိၣ်သးအဖီခိၣ်အကလုာ်ကလုာ်န့ၣ်နီၤ အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ဖဲမဟါတနံၤန့ၣ် KIA ထုးပာ်ဖျါထီၣ်ဝဲဒၣ်တၢ်ကစီၣ်တခါ အဝဲပယီၤအသုးလၢအက့ၤလီၤဝဲဒၣ်ဆူ အိၣ်ဝဲဒၣ်လၢဗန်းမော်ဒီးအကဘီသုးန့ၣ် က့ၤလီၤကဒါက့ၤဝဲဒၣ်န့ၣ် က့ၤလီၤကဒါက့ၤဝဲသုးကစၢ်ဒီးဆူ အဝဲန့ၣ်မၤတလ့ အဆၢကတီၢ်န့ၣ် အဝဲ PDF ဒီး KIA KIO သ့ၣ်တဖၣ် ခးအီၤဒီးအူထီၣ်ဝဲဒၣ်တဘ့ၣ်စ့ၢ်ကီးန့ၣ်လီၤ. ဒီးပယီၤခီန့ၣ် ခီဖျိလၢအဝဲန့ၣ်န့ၣ် KIA KIO ထီၣ်က့ၤဝဲဒၣ်တၢ်လီၢ်တၢ်ကျဲဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် အတၢ်ဘၣ်ဒိဘၣ်ထံးဒုးအိၣ်ဖးအါညါ လၢတၢ်ဘၣ်ဒိဘၣ်ထံးဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် ပှ့ၤန့ၣ် ခီပညီန့ၣ် ခဲအံၤန့ၣ် ကတီၤထီၣ်ကဒါက့ၤအဝဲအကဘီသ့ၣ်တဖၣ်ဃုဘ့ၣ် လၢကထီၣ်ကဒါက့ၤဝဲဒၣ်ဆူ ကစၢ် ဗန်းမော်အဂီၢ်န့ၣ်လီၤန့ၣ် တၢ်ကစီၣ်အဝဲန့ၣ် KNG ကချ့ၣ်ညူကရိ ပာ်ဖျါထီၣ်ဝဲဒၣ် ဒီးအဝဲန့ၣ်န့ၣ် သုးကီၣ်နီၣ်ဘိစံးစ့ၢ်ကီးဝဲဒၣ်လၢ ပှၤလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ပယီၤအတၢ်အိၣ်သးန့ၣ် ခဲအံၤန့ၣ် မ့ၢ်ကွၢ်က့ၤလၢထီၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်ဒီပူၤဒီပၤလီၤ. ဘၣ်ဆၣ်ဒီးတပၤန့ၣ် အဝဲန့ၣ်န့ၣ် ပှၤထီၣ်န့ၢ်က့ၤအတၢ်န့ၣ်အိၣ်စ့ၢ်ကီးဝဲဒၣ်လီၤ. ဘၣ်မနုၤဃိလၢယဘၣ်တဲဒ်န့ၣ်လဲၣ်န့ၣ် အဝဲဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်တခါ ယဟံးန့ၢ်လၢ Nigeria အဝဲန့ၣ် page အပူၤလီၤ. ကမ့ၢ်ဝဲဒၣ်ရၢၢ်ခၢၣ်တၢ်ကစီၣ်အဝဲန့ၣ်နီၤ ဆိကမိၣ်သး အဝဲ ရၢၢ်ခၢၣ် အပှၤဒုးတၢ်ဖိသ့ၣ်တဖၣ်န့ၣ် အဝဲ ဖီၣ်န့ၢ်စ့ၢ်ကီးပယီၤဒီးထီၣ်ဝဲဒၣ်တၢ်လီၢ်တၢ်ကျဲ န့ၢ်ဝဲဒၣ်လၢအဘူးလိာ်ဝဲဒၣ်ဒီး ကပစ ပကတဲ ကပစ 6 ကပစ 9 သ့ၣ်တဖၣ်န့ၣ် အိၣ်ဝဲဒၣ် ဒီဒူၣ်မ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ မၤန့ၢ်ပှၤတၢ်ဒုးအိၣ်ဒၣ်ကယဲၢ် နဘၣ်ဆၣ်ဒီးပှၤမၤန့ၢ်အတၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် တၢ်လၢ တၢ်ဒုးတၢ်ယၤဒ်ယတဲအသိးန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်အပ့အယူၢ် န့ၢ်တဘျီဘျီ ဆူတဘျီဘျီလီၤ. နကနၢၤတၢ်ထီဘိန့ၣ်တအိၣ်ဘၣ် ဒီး နကဆူထီဘိန့ၣ်တအိၣ်ဘၣ်. တၢ်လၢတၢ်ဒုးတၢ်ယၤခဲလၢာ်န့ၣ် တၢ်ကဘၣ်မၤဝံၤအီၤလၢ ပကတဲပျဲၢ်စီခိၣ် တၢ်ကဘၣ်မၤဝံၤအီၤလၢ လံာ်လၢလဲၢ်လၢဘီလၢဖဲလီၤ. မ့မ့ၢ်လၢ နကမၤဝံၤအီၤလၢကျိခိၣ်တိန့ၣ် အန့ၢ်ဝဲတသ့နီတဘ့ၣ်ဘၣ်. ဟီၣ်ခိၣ်ဒီဖျၢၣ်ထံကီၢ်လၢ အမၤကတၢၢ်ကွံာ်ဝဲဒၣ် တၢ်စုကဝဲၤန့ၣ် မ့ၢ်ဂ့ၤ, တၢ်ပၢၢ်ဆၢမ့ၢ်ဂ့ၤ, တၢ်ပူအီၣ်လီထီၣ်မ့ၢ်ဂ့ၤန့ၣ် အိၣ်ဒၣ်လၢဘီလၢဖဲခိၣ်တိလီၤ. ဘၣ်မနုၤဃိပတဲန့ၣ်လဲၣ်န့ၣ် Russia န့ၣ်အဂံၢ်ဖးဆူညါ နကမၤဝံၤလၢတၢ်စုကဝဲၤမၤတသ့ဘၣ်. ဒ်န့ၣ်အသိးန့ၣ် ပကတဲလၢ အံၣ်စရ့လးစ့ၢ်ကီးန့ၣ် ကမၤကတၢၢ်ဝဲဒၣ်လၢတၢ်စုဆူၣ်ခီၣ်တခါန့ၣ် ဒုးပှၤညီလီၤကရဲလီၤဘျဲဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်နာ်က့န့ၣ် တမၤစ့ၢ်ကီးဝဲဘၣ်မ့ၢ်နီၤ, မၤကတၢၢ်ဝဲတသ့စ့ၢ်ကီးဘၣ်. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲန့ၣ်လီၤ. ဒီးလီၢ်ခံကတၢၢ်တခါယအဲၣ်ဒိးတဲလၢ ဘၣ်ဃးဒီးတၢ် သံကွၢ်သံဒိးဝဲဒၣ် အူခဲသိခးဘၣ်ဃးတၢ်ဂ့ၢ်တၢ်ကျိၤ လၢပယီၤ ဟဲအဝဲန့ၣ် ဘင်္ဂလီအဖှဲးမ့ၢ်နီၤ, ဘင်္ဂလီ ရိုဟင်ဂျာ အဖှဲးလၢအတၢ်တၢၢ်ဝဲဒၣ်လၢကဘၣ်ထီၣ်ဝဲဒၣ် ဒ်သိးအယံၤတံနါကဟံးဝဲဒၣ်ဂ့ၢ်ဝီလၢကထုးထီၣ်ဝဲဒၣ် ဖါဝရါ ကထုးထီၣ်ဝဲဒၣ်လၢအဝဲန့ၣ် ဒီကထၢၣ်ညူၣ်ထူအီၤ ဒီးအဝဲန့ၣ်န့ၣ် သုးခိၣ်ကျၢၢ်ထိမါန့ၣ် သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢ တၢ်မၤ တၢ်ဖီၣ်တၢ်စၢအလီၢ်န့ၣ်မ့ၢ်နီၤ, ဒီးအဝဲန့ၣ်န့ၣ် မ့မ့ၢ်လၢ သုးခိၣ်ခဲသိခးအီၤဒီးက့ၤတဲက့ၤဝဲရှဲလီၤ. ခီပညီန့ၣ် လၢတၢ်ကျဲးစၢးဒ်အံၤအဃိသတးဒီး အဝဲန့ၣ်ဒုး လၢမ့ၢ်ပံၤဃီဒီးကကဲထီၣ်တၢ်ကီတၢ်ခဲ ဒီးကကဲထီၣ်ဝဲဒၣ်တၢ်နးတၢ်ဖှီၣ်တၢ်ဆူးတၢ်ကိၢ် တၢ်အ့ၣ်လိာ်တိနါ ဒီးတၢ်ဘံဘူဆၢသၢဒိၣ်ထီၣ်ဝဲဒၣ်လၢ ရၢၢ်ခၢၣ်ကီၢ်န့ၣ်လီၤန့ၣ် အဝဲတဲဖျါစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တဖၣ်န့ၣ် လၢတၢ်မုာ်တၢ်ခုၣ်ကအိၣ်ထီၣ်အဂီၢ် လၢတၢ်ဃူတၢ်ဖိးကအိၣ်ထီၣ်အဂီၢ် လၢအဝဲန့ၣ် ရိုဟင်ဂျာ ဒီးအဝဲန့ၣ်န့ၣ် မူစလ့ၣ် ဒီးအဝဲန့ၣ်န့ၣ် ပကတဲလဲၣ်န့ၣ် AA အဂီၢ်န့ၣ် အဝဲသ့ၣ်တဖၣ်ကျဲးစၢးဝဲဒၣ် ဒီးဒ်န့ၣ်အသိးန့ၣ် AA အပှၤကတိၤတၢ်ပၢမ့ၢ်ဂ့ၤ ကျဲးစၢးဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ကျဲးစၢးထံဝဲ ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ရိုဟင်ဂျာခိၣ်နၢ်စ့ၢ်ကီးလၢတၢ်ဘူၣ်တၢ်ဘါတပၤန့ၣ် တဲဝဲစ့ၢ်ကီးဝဲဒၣ်လၢ ဘၣ်ဃးတၢ်ဂ့ၢ်တၢ်ကျိၤအဝဲန့ၣ်န့ၣ် တမ့ၢ်တၢ်လၢအမ့ၢ်အတီဘၣ်. သးအိၣ်ဃုာ်သးလဲၤဃုာ် သးဖံးသကိးမၤသကိးသ့လီၤန့ၣ် အဝဲတဲစ့ၢ်ကီးမးဆဲးဒ်န့ၣ် ဒီးပယီၤအသုးရ့ၣ်ခိၣ်တဂၤလၢပှၤဖီၣ်န့ၢ်အီၤန့ၣ် တဲဖျါအီၤစ့ၢ်ကီးဝဲဒၣ် တၢ်လီၢ်ဖဲန့ၣ်န့ၣ် ပှၤဃံပှၤကွဲလၢအအိၣ်တ့ၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ် ပကတဲရိုဟင်ဂျာ အဃံအကွဲဘၣ်သၢ အဖိဒံဖိသၣ်သ့ၣ်တဖၣ်အဃံအကွဲဘၣ်. ပှၤလၢအအိၣ်တ့ၢ် ဒီးပှၤလၢအသံသ့ၣ်တဖၣ်န့ၣ် မ့ၢ်ဒၣ်ဝဲပယီၤအသုးလၢရၢၢ်ခၢၣ်ဖီၣ်န့ၢ်အီၤသ့ၣ်တဖၣ်န့ၣ်လီၤန့ၣ် အဝဲတဲဘၣ်စ့ၢ်ကီးဒၣ်တၢ်ကစီၣ်န့ၣ်လီၤ. အဃိသတးန့ၣ်န့ၣ် ခဲအံၤန့ၣ် မ့ၢ်ကွၢ်က့ၤလၢတၢ်ပၢၢ်ဆၢဒုး ပှၤတဖုတဖု ပှၤတကရၢတကရၢဒုးလဲၤဝဲဒၣ်ကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢတၢ်ရၤကဘၣ်ကွၢ်ဆၢၣ်မဲာ်ဒီး ထဲသိး AA ဒုးတအိၣ်ဘၣ်မး AA န့ၣ် ကဘၣ်ဒုးဒီးပယီၤတခီခီ ကဘၣ်ကွၢ်ဆၢၣ်မဲာ်ဒီး international law တခီခီန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်ဖးဒိၣ်ညါမးနီၤ. အဃိသတးန့ၣ်ဒီး ပှၤကညီဒုး ဒုးတၢ်တခီခီ ဆူတခီခီ အဂုၤက့ၤအခံတခီခီ ဂီၤဒီးအဝဲန့ၣ် မၤနၢၤတၢ်တခီခီစ့ၢ်ကီးန့ၣ်အိၣ်ဝဲဒၣ်လီၤ. အဃိသတးန့ၣ်ဒီး ပတဲလၢတဘၣ်သးဆံးသးဟးဂီၤန့ၣ်တၢ်ဂ့ၢ်အဝဲန့ၣ်လီၤ. ဆူညါတခါန့ၣ် ပအဲၣ်ဒိးတဲန့ၣ် ပယီၤခဲအံၤန့ၣ် မၤသး ဖဲပှၤဒုးအီၤမဟါကိးအီၤန့ၣ်မ့ၢ် အပတီၢ်လၢ drone သူဝဲဒၣ် drone န့ၣ် တၢ်တအိၣ်ဘၣ်ဃီ တကဲဘၣ်ဘၣ်. နခဲအံၤန့ၣ် တၢ်ကစီၣ်ပာ်ဖျါဝဲသ့ၣ်တဖၣ်န့ၣ် သူထီထီၣ်ဝဲဒၣ် drone အတၢ်သ့တၢ်ဘၣ် ဒီးတၢ်စုကဝဲၤလၢအဒိၣ်သ့ၣ်တဖၣ်န့ၣ် ဟံးဝဲဒၣ် လၢထံဂုၤကီၢ်ဂၤ ဒီးကျဲးစၢးဝဲဒၣ်နီၢ်နီၢ်လီၤ. အဃိသတးန့ၣ်ဒီး တနီၤနီၤဒုးနကွၢ်လၢ ဒ်သိးမါတလ့မ့ၢ်ဂ့ၤ လၢဆ့မ့ၢ်ဂ့ၤန့ၣ် တနီၤနီၤဒုးထီၣ်န့ၢ်က့ၤအအိၣ် ဒီးတနီၤနီၤပှၤတၢ်ပၢၢ်ဆၢဖိထီၣ်န့ၢ်က့ၤအတၢ်အိၣ်န့ၣ်လီၤ. အဃိသတးန့ၣ် ဒ်သိးပတဲမုၢ်ကိၣ်န့ၣ် အဝဲန့ၣ်န့ၣ် နဂံၢ်မ့ၢ်ဆူၣ်ခါဒီးနမၤနၢၤပှၤညီ, ပှၤဂံၢ်မ့ၢ်ဆူၣ်ခါဒီးမၤနၢၤနၤ, အကဲဟီဒီးမံးနံးခံကတၢၢ်န့ၣ် နကဘၣ်က့ၤတဲအီၤလၢကတၢၢ်လၢ ကမၤဒ်လဲၣ်န့ၣ် လၢတၢ်ဃူတၢ်ဖိးအဂီၢ်ဃီန့ၣ် ကျဲအိၣ်ဒၣ်တဘိလၢကဘၣ်က့ၤကတၢၢ်လၢဘီလဖဲခိၣ်တိလီၤန့ၣ် မတၤတဂၤမးညဲတန့ၢ်အီၤမးနီၤ. အဝဲန့ၣ်ဃီဒီး တၢ်လၢတၢ်ဖီၣ်သးစုကဝဲၤန့ၣ် မ့ၢ်ဒၣ်ဒ်သိး ဘီလၢဖဲခံကအိၣ်အဂီၢ်ဒီး အဝဲန့ၣ်န့ၣ် ပှၤမၤဝဲလီၤ. အဝဲတနံၤညါဟီတယဲၢ်ဒိတဲပှဲၤလီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.